ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. ဖဲမုၢ်ကအိၣ်ဒီးတဲလီၤတၢ်ကစီၣ်ဝံၤ, တၢ်ကစီၣ်ဟဲပၢၢ်ထီၣ်ကဒီးလၢအသီတခါ, ဒီးတဲအီၤ တချုးဒံးဘၣ် ဘၣ်တဲလီၤအခဲအံၤ, မုၢ်ကအိၣ်ဒီးဘၣ်သးတဲလၢအံၣ်စရ့လး အံရၣ် ထံဒိၣ်ကီၢ်လဲၢ်သ့ၣ်တဖၣ်ဒီး သမူသကိးဟဲပၢၢ်ထီၣ်ဘျီဒုး တဲကီးတချုးလၢၤဒီးနီၤ, အဃိသတးန့ၣ်ဒီးကတဲခဲန့ၣ်လီၤ. တၢ်ကစီၣ်တၢတၢတခါဒုး အဝဲယအဲၣ်ဒိးတဲဝဲဒၣ်လၢ ခါဝဲန့ၣ်မ့ၢ်နီၤ, တၢ်ဃၣ်တခါဒီးအံၤလဲကိးဂီၤဂီၤ, တၢ်ကစီၣ်တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢတနံၤညါအံၤ သုးက့ဃု သုးက့နွံအပှၤဒီးသုးပာ်ဖှိၣ်သ့ၣ်တဖၣ် ခးဝဲဒၣ်ပယီၤသံဝဲဒၣ် 20 ဘျဲၣ်န့ၣ်လီၤ. နာ်က့ဖဲဂီၤခီ 8 နၣ်ရံၣ်န့ၣ် KNU, KNLA, PDF ဒီးသုးပာ်ဖှိၣ်သ့ၣ်တဖၣ်ဒီး တၢ်ဘၣ်ဒိဘၣ်ထံးတအိၣ်ဒံးနီတမံၤဘၣ်န့ၣ် ယအဲၣ်ဒိးတဲဖျါန့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်လၢ ခေတ်သစ် Media ပူၤန့ၣ်လီၤ. ပယီၤန့ၣ် တနံၤညါအံၤန့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ် ဒီးတုၤဝဲဒၣ်လၢအဝဲန့ၣ် ခိၣ်နတဲာ် ပကတဲလၢနွံမံလးမ့ၢ်နီၤ, နွံမံလးလၢကီၢ်ကရ့ၣ်န့ၣ်လီၤ. ဒီးတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်လၢခံပၤလၢအဘၢၣ်စၢၤန့ၣ်လီၤ. ဒီးပယီၤသုးသ့ၣ်တဖၣ်န့ၣ် ခးဝဲဒၣ်န့ၣ် သူဝဲဒၣ်လၢ drone မ့ၢ်ဂ့ၤ, ဒီးသူဝဲဒၣ်လၢပကတဲလၢ howitzer ပကတဲကျိဖးဒိၣ်မ့ၢ်ဂ့ၤ 120 မ့ၢ်ဂ့ၤန့ၣ် ဒိၣ်ဒိၣ်မုၢ်မုၢ်လီၤဘီလီၤမုၢ်န့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးလၢတၢ်ဒုးတၢ်ယၤဒ်အံၤအဃိသတးန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ်န့ၣ် ထိဝဲဒၣ်ဆူတၢ်မဲာ်ညါတန့ၢ်လၢၤဘၣ်, ဒီးအပှၤဘၣ်ဒိဘၣ်ထံး ဒီးအပှၤသံပှၤပှၢ်သ့ၣ်တဖၣ် အါထီၣ်အါထီၣ်ဝဲဒၣ် ဒီးအဝဲသ့ၣ်တဖၣ်န့ၣ် လၢတၢ်အိၣ်သးဒ်အံၤအဃိသတးဒီး အပှၤသံပှၤပှၢ်ဒ်အံၤအဃိသတးန့ၣ် ထၢက့ၤဝဲအစိၣ်အိၣ်ကန့ၢ်တနီၤ, ဒီးဟံးဝဲတချုးဒံးတနီၤ ဖဲဂီၤခီ 8 နၣ်ရံၣ်ဘျဲၣ်အဆၢကတီၢ်န့ၣ်, ဒီးဘၣ်ဆၣ်ဒီး လၢတၢ်ဂ့ၢ်ဒ်အံၤအဃိသတးန့ၣ် အပှၤသ့ၣ်တဖၣ်န့ၣ် ဒ်သိးတၢ်သးသုတဟးဂီၤတဂ့ၤအဂီၢ်န့ၣ် အဝဲဆှၢအါထီၣ်ဝဲဒၣ်အပှၤလၢ ခီပညီကါတခိၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးတၢ်ဒုးတၢ်ယၤန့ၣ် တၢ်ကွဲးဝဲဒၣ်လၢအဝဲန့ၣ်ဆူၣ်ဝဲဒၣ်ဒိၣ်မး, ဒီးဆူၣ်ဝဲဒၣ် ကိးနံၤဒဲးကိးနံၤဒဲး ဒီးဒူဖိသဝီဖိလၢအိၣ်ဖဲန့ၣ်သ့ၣ်တဖၣ်န့ၣ် မ့ၢ်သံကွၢ်နၤကျၢၤလီၤ. တဲဝဲဒၣ်လၢသီၣ်ဝဲဒၣ်ကလုာ်ကလုာ်ကိးမုၢ်နံၤဒဲးလီၤ. ဘၣ်ဆၣ်ဒီးကဆဲးမၤသးဒ်လဲၣ် ကဆဲးလဲၤသးဒ်လဲၣ် ခီဒုး ဆူမဲာ်ညါဒုး တသ့ၣ်ညါဒံးဘၣ်မ့ၢ်နီၤ. ဘၣ်ဆၣ်ဒီးအဝဲန့ၣ်လၢတၢ်ဂ့ၢ်တခါန့ၣ် အတၢ်ပိာ်ထွဲန့ၣ် ယအဲၣ်ဒိးတဲဖျါထီၣ်ဝဲဒၣ်ဘၣ်ဃးလၢ အဝဲပယီၤအသုးအတၢ်အိၣ်သးလၢကျဲဒ်အံၤအဃိသတးဒီး အဝဲပှၤသံကွၢ်ဝဲဒၣ် သရၣ်မုၣ်တဂၤ တၢ်ကစီၣ်န့ၣ် ယလဲၤဟံးန့ၢ်ကဒါကီးလၢ DVB အပူၤမ့ၢ်နီၤ. အဝဲဘၣ်ဃးဘၣ်ထွဲဘၣ်ဃးလၢခဲအံၤန့ၣ် လၢအူကြ့ၣ်ထး ဝးမံထး တၢ်ဒုးတၢ်ယၤဆူၣ်အဃိသတးန့ၣ်ဒီး ပယီၤသ့ၣ်တဖၣ်ခးကျိဖးဒိၣ်မ့ၢ်ဂ့ၤ ခး ပကတဲလၢ ဘိမ့ၣ်ပိၢ် အကဘီယူၤမ့ၢ်ဂ့ၤမ့ၢ်နီၤ. အဃိသတးန့ၣ်ဒီး ပှၤလၢအဃ့ၢ်ထီၣ်သ့ၣ်တဖၣ်န့ၣ် အဝဲဃ့ၢ်ဝဲဒၣ်ပှၤ 2000 ဘျဲၣ် ဒီးက့ၤနုာ်လီၤဝဲဒၣ်လၢကီၢ်ပူၤထံလီၢ်ကီၢ်ပူၤတဘူၣ်ဒံးဘၣ်န့ၣ်လီၤ. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် စံးဝဲဒၣ် ဒ်အမ့ၢ်ဝဲဒၣ်သးမ့ၢ်ပှၤကညီကလုာ် ဒီးဒ်အမ့ၢ်ဝဲဒၣ် သးမ့ၢ်ဝဲဒၣ်ပကတဲလၢ ထးနယ်တိုင်းရင်းသား မ့ၢ်နီၤ, ထးယဲၢ်လူမျိုးစု ပအဲၣ်ဒိးတဲလၢပှၤလၢအလူၢ်ထီၣ်ဖဲန့ၣ် အိၣ်ဖျဲၣ်ထီၣ်ဖဲန့ၣ် အဒ့ပီးလီၤတ့ၢ်ဖဲန့ၣ်မ့ၢ်နီၤ, သ့ၣ်တဖၣ်ဒီး အဝဲန့ၣ်သးအဲၣ်ဒိးအိၣ်ဒၣ်လၢသးကစၢ်အထံလီၢ်ကီၢ်ပူၤန့ၣ်လီၤ. ဒီးလၢသးအိၣ်သးဆိးအလီၢ်န့ၣ် လၢပျၢၤလၢကစၢၢ်လၢသးသ့ၣ်ညါထီၣ်သးန့ၣ် ပှၤလၢအပၢသးဆှၢသးန့ၣ်မ့ၢ်ဝဲဒၣ် KNU ပကတဲကညီဒီကလုာ်စၢဖှိၣ်ကရၢ ဒီးသုးမုၢ်သံၣ်ဘိန့ၣ်မ့ၢ်ဝဲဒၣ် KNLA ဒီး KNDO န့ၣ်လီၤ. လၢတၢ်ဂ့ၢ်အံၤအဃိသတးန့ၣ်န့ၣ် သးဆဲးအိၣ် ခီပညီသးအဲၣ်ဒိးအိၣ်ဒၣ်လၢ KNU, KNLA ဒီးပကတဲ KNDO တၢ်ပၢတၢ်ဆှၢအဖီလာ်န့ၣ်လီၤ. မ့ၢ်အိၣ်ဘၣ်ဖဲလၢပယီၤအတၢ်ပၢတၢ်ဆှၢဖီလာ်န့ၣ် တမ့ၢ်တၢ်လၢကအိၣ်ဒီးတၢ်ဘံၣ်တၢ်ဘၢ, တမ့ၢ်တၢ်လၢကအိၣ်ဒီးတၢ်အုၣ်ကီၤသ့ၣ်တဖၣ်ဘၣ် နီတမံၤဘၣ်အဃိသတးဒီး အဝဲတဲဝဲဒၣ်ဒ်န့ၣ် အဃိသတးဒီးအဝဲသ့ၣ်တဖၣ်န့ၣ် တူၢ်လိာ်ဝဲဒၣ် ပကတဲလၢ KNU တၢ်တီခိၣ်ရိၣ်မဲလီၤ. အဃိသတးဒီး တၢ်ဒုးတၢ်ယၤခဲအံၤဒီး လၢသုးက့ဃုတပၤနာ်က့ဒီး ပနၢ်ဟူဘၣ်လၢအဝဲန့ၣ် ထံကပျၢၤစ့ၢ်ကီးန့ၣ် ကဘီယူၤလဲၤခးဝဲဒၣ်တၢ်န့ၣ်လီၤ. ဒီးပှၤခးစ့ၢ်ကီးပယီၤလၢ drone န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤန့ၣ် အဝဲမ့ၢ်ဝဲဒၣ် တၢ်တခါလၢပအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လၢသုးက့ခံတပၤစ့ၢ်ကီး, သုးက့ခံတပၤန့ၣ် အဝဲတၢ်ကစီၣ်တခါန့ၣ် ပာ်ဖျါဝဲဒၣ်လၢ KIC မ့ၢ်နီၤ, ပယီၤအသုးန့ၣ် အဝဲလီၤဆီဒၣ်တၢ်လၢ ခဲအံၤန့ၣ် မုၢ်ကအိၣ်န့ၣ် ယတဲလၢအမၤပှဲၤထီၣ်အသုးမ့ၢ်နီၤ, ဘၣ်ဆၣ်ဒီး လီၤဆီဒၣ်တၢ်လၢအဝဲန့ၣ်န့ၣ် သံတော ကၠံတကပၤမ့ၢ်နီၤ, လီၤဆီဒၣ်တၢ်ဖဲအဝဲထိၣ်ဘိၣ်ကၠံ အစခါမ့ၢ်ဂ့ၤ, တၢ်လီၤဒ်န့ၣ်အသိးသ့ၣ်တဖၣ်န့ၣ် ပယီၤအသုးသ့ၣ်တဖၣ်န့ၣ် ဟဲထီၣ်ဝဲဒၣ် ဒီးဆှၢထီၣ်ဝဲဒၣ်ဒီးကါသ့ၣ်တဖၣ်န့ၣ်လီၤ. ဖဲလၢအဝဲန့ၣ် ကါဟဲထီၣ်ဝဲဒၣ်မဟါတခိၣ်န့ၣ် ပှၤဒူဖိသဝီဖိတဂၤ လၢတအဲၣ်ဒိးပာ်ဖျါမံၤန့ၣ် စံးဝဲဒၣ်လၢ ပယီၤအသုးန့ၣ် ဟဲထီၣ်ဝဲဒၣ်ကါန့ၣ် ခံခိၣ်, ဘၣ်ဆၣ်ဒီး မ့မ့ၢ်လၢအလီၢ်ခံတခိၣ်န့ၣ် ပှဲၤပှဲၤဝဲဒၣ်ထဲပှၤကညီလီၤ. မ့မ့ၢ်လၢတၢ်မဲာ်ညါတခိၣ်န့ၣ် အဝဲန့ၣ်န့ၣ် အိၣ်ဝဲဒၣ်လၢပကတဲ ကါဖးဒိၣ်အပူၤမ့ၢ်နီၤ, ကါဖးဒိၣ်လၢဆီဘ့ၣ်ကါမ့ၢ် 12 ဘ့ၣ်ကါဒုးတသ့ၣ်ညါဘၣ်. အဝဲအပူၤလီၤ. ဒီးအဝဲန့ၣ်န့ၣ် ကါဘၢဝဲဒၣ် ကကနန ကါဘၢဝဲဒၣ်ဝံၤဒီး ပကတဲကါဘၢဝဲဒၣ်ဝံၤဒီး အဝဲန့ၣ်န့ၣ် ကါဘၢဝဲဒၣ် ဘၣ်ဆၣ်ဒီးတုၤလၢပယီၤအသုးအကါန့ၣ် က့ၤလီၤတပၤန့ၣ် တၢ်တဲဝဲဒၣ်လၢအဝဲသ့ၣ်တဖၣ်န့ၣ် တ ခီပညီန့ၣ် ပအဲၣ်ဒိးတဲလၢ တက့ၤလီၤလၢတၢ်ဘူၣ်တၢ်စၢၤသ့ၣ်တဖၣ်မး က့ၤလီၤခီလီဝဲဒၣ်. ဒီးဒ်န့ၣ်အသိးန့ၣ် ပှၤသ့ၣ်ညါဝဲဒၣ်လၢပယီၤအသုးန့ၣ် အဝဲန့ၣ်န့ၣ် ခီပညီကအိၣ်တ့ၢ်ဒၣ်ဖဲထိၣ်ဘိၣ်ကၠံစခါ ဒီးစခါဂုၤအဂၤသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်တခါန့ၣ် ယတနၢ်ဟူဘၣ် ဒီးယဆိကမိၣ်သးလၢ အဝဲန့ၣ်လဲၤတဖျိစ့ၢ်ကီးဘၣ် ဒီးအဝဲန့ၣ်တၢ်ကစီၣ်န့ၣ် အဝဲန့ၣ်ယလဲၤဟံးက့ၤလၢစ့ၢ်ယီၤအလံာ်အပူၤလီၤ အသိသးဆဲးအပူၤလီၤ. ဘၣ်ဆၣ်ဒီးစ့ၢ်ယီၤအတၢ်ကွဲးအပူၤန့ၣ် အဝဲန့ၣ် အကစၢ်နာ်က့န့ၣ် စံးဝဲဒၣ်လၢခီပညီန့ၣ် သးတပာ်ပနီၣ်အီၤလီၤတံၢ်လီၤဆဲးဒံးဘၣ်. ဘၣ်မနုၤအဃိသးတပာ်ပနီၣ်လီၤတံၢ်လီၤဆဲးဘၣ်လဲၣ်န့ၣ် အဝဲတဲဒၣ်လၢမီၢ်ဆံန့ၣ် ပယီၤသုးကျိၤလဲၤတုၤဝဲဒၣ်တကျိၤ မိၢ်ခံမ့ၢ်နီၤ, ပယီၤသုးကျိၤလဲၤတုၤဝဲဒၣ်တကျိၤလီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ် ဘၣ်ဆၣ်ဒီးစ့ၢ်ယီၤန့ၣ် စံးဝဲဒၣ်လၢ ပယီၤန့ၣ် ကဘၣ်လဲၤသုးကျိၤလၢ အဝဲန့ၣ်န့ၣ် မိၢ်ခံန့ၣ် တမ့ၢ်တၢ်လၢ အညီညီဖိဘၣ်မ့ၢ်နီၤ. နပယီၤသုးကျိၤန့ၣ် မ့ၢ်ဟးထီၣ်ဘၣ်ဖုလၢသုးက့ခံလၢပကတဲတီအူတပၤန့ၣ် ကဘၣ်လဲၤခီဖျိဝဲဒၣ်ချၢၣ်လၢ်, ချၢၣ်လၢ်ဝံၤဒီးကဘၣ်ထီၣ်ဝဲလၢပှၢ်ပူၤ, ပှၢ်ဝံၤဒီးကဘၣ်လီၤဝဲဒၣ်တဆီဆီန့ၣ် မ့ၢ်တၢ်လၢအကီခဲလီၤ. မ့ၢ်တၢ်လၢအကီခဲဒိၣ်မး, ဒီးမ့မ့ၢ်လၢအဝဲန့ၣ်န့ၣ် ပကတဲလၢ မ့မ့ၢ်လၢ အဝဲကလဲၤဘၣ်ဖုလၢ ဖးစီ ဒီးအဝဲန့ၣ်န့ၣ် ဒံၣ်မီစိၤ, အခီပညီန့ၣ် လၢဘီလခဲ ဒီးကတဲလၢအဝဲဒံၣ်မီစိၤကဟဲလီၤလၢ ဖရိၣ်စိၤဒံၣ်မီစိၤဒီးစုဘီလခဲတပၤနာ်က့န့ၣ် မ့ၢ်တၢ်လၢအကီခဲလီၤ. ဘၣ်မနုၤဃိလၢပတဲလၢမ့ၢ်တၢ်လၢအကီခဲလဲၣ်န့ၣ် အဝဲ သ့ၣ်တဖၣ်န့ၣ် မ့ၢ်ဟဲန့ၣ်ခဲအံၤန့ၣ် တၢ်ပၢၢ်ဆၢဖိဒီးအိၣ်, နီၢ်ခံခါတခါန့ၣ် မ့ၢ်ဟဲဒီးအခီဝဲဒၣ်ထူဆီတိၢ်မ့ၢ်နီၤ, ထူဆီကျိစ့ၢ်ကီးန့ၣ် ထူဆီအကျိန့ၣ် ပကတဲထံဒိၣ်တၢ်ကၠိခါဒ်န့ၣ် တၢ်ကီတၢ်ခဲကအိၣ်ဝဲဒၣ်လၢအဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ် မ့ၢ်တၢ်တခါလၢအကဲထီၣ်အသးတသ့ဘၣ်မ့ၢ်နီၤ, စ့ၢ်ယီၤတဲဝဲ, ဘၣ်ဆၣ်ဒီးပှၤအါဂၤန့ၣ် တဲဝဲဒၣ်ဒ်န့ၣ်မ့ၢ်နီၤ, အဝဲန့ၣ်တခါ ဒီးဆူညါတခါန့ၣ် အဝဲ တၢ်ကွဲးတၢ်တဲယါန့ၣ် ပှၤမ့ၢ်ကွဲးအီၤ ပှၤကွဲးတလံၤတလဲၣ်န့ၣ်လီၤ. အဝဲယထံၣ်လၢအလဲၤပာ်လီၤဝဲဒၣ်လၢဖု သုးခိၣ်ဆံသူၣ် ဖုသုးခိၣ်ဖီဒိၣ်သ့ၣ်တဖၣ်အဂီၢ်, ဒီးအဝဲကွဲးလီၤဝဲဒၣ်လၢ ကဲတဲဝဲဒၣ်ဖုဖုဆံသူၣ် ဖုဖုဖီဒိၣ်ဧၢ, သုအိၣ်တပၤန့ၣ် သုမၤလၢအဂ့ၤကတၢၢ် ဒီးသုနၢ်ပၢၢ်လိာ်သုသး, ဒီးသုလဲၤသကိးသုက့ၤသကိးဂ့ၤဂ့ၤန့ၣ်လီၤ. ဘၣ်ဆၣ်ဒီး သုပုၢ်သုဝဲၢ်လၢအအိၣ်လၢသုကယဲၢ်တခီပၤန့ၣ် လီၤဂာ်ဝဲဒၣ်လၢသိ လၢအကၤထီၣ်အ့ၣ် လီၤဂာ်ဝဲဒၣ်လၢပကတဲဝ့ၢ်ပလွံၢ်မ့ၢ်နီၤ, အဝဲန့ၣ်ထွံၣ်မံၤ လၢအကၤထီၣ်ဝဲဒၣ်သိအဆူၣ် သိအဘ့ၣ် ဒီးအဝဲန့ၣ် ဟးဝဲဒၣ်လၢသိအကျါန့ၣ်လီၤ. အဃိသတးန့ၣ် အဝဲဃ့ဝံသးစူၤဝဲဒၣ် သုးခိၣ်သုးနၢ်လၢတၢ်ဖီခိၣ်သ့ၣ်တဖၣ် ပှၤကွဲးဒၣ်ဒ်မတၤမတၤလၢသုမ့ၢ်ဟးကွၢ်ဃုလၢ Facebook ပူၤဒီး သုကထံၣ်ဘၣ်လီၤမ့ၢ်နီၤ. ဘၣ်ဆၣ်ဒီးတၢ်ဂ့ၢ်သ့ၣ်တဖၣ်န့ၣ်ဒီးမ့ၢ်ဝဲဒၣ်တၢ်တခါလၢ ပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲတၢ်ကစီၣ်န့ၣ် ယဟံးနီၤလၢ FM အပူၤမ့ၢ်နီၤ. အဝဲန့ၣ်န့ၣ် တဲဝဲဒၣ်လၢကၠီဖၠူၣ်န့ၣ်လီၤလံန့ၣ် ကၠီဖၠူၣ်န့ၣ်လီၤလံ, ဘၣ်ဆၣ်ဒီး မ့မ့ၢ်လၢ ပယီၤအလီၢ်ဘံၣ်တခီန့ၣ် အဝဲန့ၣ်ကိးနံၤဒဲးန့ၣ် တီၣ်ထီၣ်ဝဲဒၣ်လၢ ပကတဲ တၢ်ယ့သိဆဲးလ့, အဝဲန့ၣ်သိဆဲးနံၣ် သိဆဲးလ့, ဒီးအဝဲန့ၣ်လ့ၣ်တၢ်အကပၤ ပကတဲလၢကဘီယူၤပျီအကပၤ, ဒီးအဝဲန့ၣ်န့ၣ် အခီပညီန့ၣ် ငါလ့နံၣ် ငါလ့သိ သ့ၣ်တဖၣ်န့ၣ် အဝဲအါပှၤလဲၤထီၣ် AA သ့ၣ်တဖၣ်န့ၣ်သံ ဒီဖုဒီဂီၢ်န့ၣ်လီၤ. ဒီးတၢ်ကစီၣ်တခါန့ၣ် ယဟံးနီၤလၢ Western News အပူၤန့ၣ်လီၤ. အဝဲကွဲးဝဲဒၣ်လၢခဲအံၤန့ၣ် တၢ်လီၢ်တၢ်ကျဲလၢအဒိၣ်သ့ၣ်တဖၣ်န့ၣ် အါတက့ၢ်လၢပယီၤအသုးလၢအမ့ၢ်ဝဲဒၣ်ကၠီသွါ ကိုသဲ ကၠီသွါ ကိုသဲ ဒီးအဝဲန့ၣ်န့ၣ် စနိခွံ ဒီးမ့ဆံအူ သ့ၣ်တဖၣ်န့ၣ် ကွဲးဒၣ်တလီၢ်လီၢ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤလီၢ်ဂ့ၤန့ၣ် အဝဲကကွဲးဝဲဒၣ် တဲဝဲဒၣ်လၢသးမၤန့ၢ်တၢ်န့ၣ်လီၤ. ဘၣ်ဆၣ်ဒီးလၢအဝဲဒ်သိးအခါလၢအအိၣ်ဝဲဒၣ်လၢကၠီဖၠူၣ်သ့ၣ်တဖၣ်န့ၣ် ပှၤကမျၢၢ်ဖိလၢအအိၣ်လၢကၠီဖၠူၣ်သ့ၣ်တဖၣ်န့ၣ် စံးဝဲဒၣ်လၢရၢၢ်ခၢၣ်အကျိန့ၣ် ဟဲပိာ်ထီၣ်ဝဲဒၣ်ဘူးထီၣ်ဘူးထီၣ်ဘူးထီၣ်လံန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဒၣ်န့ၣ်လီၤ. ဘၣ်ဆၣ်ဒီးပှၤတနီၤနီၤဃီန့ၣ် စံးဝဲဒၣ်လၢ ပယီၤအသုးသ့ၣ်တဖၣ်န့ၣ် ထူဝဲဒၣ်သုးကျိၤဒီးအဝဲန့ၣ်ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးပကွၢ်က့ၤလၢကၠီဖၠူၣ်တၢ်ဒုးန့ၣ် ဒီတကတီၢ်ညါန့ၣ် ခီဖျိလၢရၢၢ်ခၢၣ်သ့ၣ်တဖၣ်န့ၣ် သူဝဲဒၣ် sniper သ့ၣ်တဖၣ်န့ၣ် တုၤလီၤထီၣ်ဘးဒီးအပှၤသ့ၣ်တဖၣ်န့ၣ် တိၢ်ဆါခီၣ်ဆါသး မံဝဲဒၣ်လၢလၢၢ်ပူၤလ့ပူၤ တိၢ်နးတိၢ်ဖှီၣ်သးဒ်န့ၣ်အဃိသတးန့ၣ်ဒီး အဝဲန့ၣ်န့ၣ် ပထံၣ်ဘၣ်လၢ Western News အဝဲန့ၣ်န့ၣ် Develop Media အပူၤန့ၣ် အဝဲစံးဝဲဒၣ်လၢ ပယီၤအသုး ခီပညီန့ၣ် ပယီၤအသုးန့ၣ် တဘၣ်တဲလၢအသုးခိၣ်လၢကလိာ်ကလးတဂ့ၤ လၢဒိတယတၢ် ဒီးပကတဲလၢ ခီပညီပှၤခံပတီၢ်တပတီၢ်သၢ တၢတပတီၢ်ဒ်ကမ့ၢ်လၢအဝဲန့ၣ်န့ၣ် မ့ၢ်အီၤလဲၣ်အကံအကဲန့ၣ် ပထမတၢ်သၢ ဒိတယတၢ်န့ၣ် တဲဝဲဒၣ်လၢတၢ်ကဲထီၣ်အသးန့ၣ် ဖဲလီၤကၠီဖၠူၣ်တဖျၢၣ်န့ၣ် အဝဲခးဝဲဒၣ်ပယီၤအသုးခိၣ်ကျၢၢ်ဖိန့ၣ် သံဝဲဒၣ်ခံဂၤလံမ့ၢ်နီၤ, သံဝဲဒၣ်ခံဂၤ, ဒီးမ့မ့ၢ်လၢအသုးရ့ၣ်ခိၣ်န့ၣ် တစှၤန့ၢ်ပှၤသၢဂၤလွံၢ်ဂၤဘၣ်. ဒီးဒ်န့ၣ်အသိးန့ၣ် လၢအဝဲန့ၣ်န့ၣ် မ့ၢ်ပှၤဒ်တလိၣ်လၢတတဲဘၣ်မ့ၢ်နီၤ, အသုးခိၣ်ကျၢၢ်မးမ့ၢ်သံခံဂၤ, အသုးခိၣ်ကျၢၢ်ဖိမ့ၢ် ဗိုလ်မှူးချုပ် အဝဲပကတဲလၢ brigadier မ့ၢ်နီၤ, အဝဲဗိုလ်မှူးချုပ်သ့ၣ်တဖၣ်န့ၣ် သံဝဲဒၣ်ခံဂၤ, ဒီးအပျဲၢ်အဘီၣ်ဒ်ကသံဒီဒူၣ်လီၤန့ၣ် ပတဲသ့လီၤ. ဒီးတခါ ဆူမဲာ်ညါတခါန့ၣ် အဝဲန့ၣ် Develop Media ပာ်ဖျါထီၣ်ဝဲဒၣ်လၢ ဘၣ်သ့ၣ်သ့ၣ်, ဘၣ်သ့ၣ်သ့ၣ် ဆူမဲာ်ညါလၢအဝဲန့ၣ် မိုးရာသီ ပကတဲလၢတၢ်ကၠိ အဆၢကတီၢ်ဒိၣ်ဒိၣ်မုၢ်မုၢ်ဒ်အံၤန့ၣ် အဝဲရၢၢ်ခၢၣ်သ့ၣ်တဖၣ်န့ၣ် အဝဲ ကစးထီၣ်နုာ်လီၤသံကဒီးဝံၤဧါန့ၣ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လီၢ်ဂ့ၤတမံၤဂ့ၤတမံၤဂ့ၤန့ၣ် ရၢၢ်ခၢၣ်ဟီဒၣ်တၢ်မၤအိၣ်ဟီဒုးကဆဲးလဲၤအသးလီၤ. ဘၣ်ဆၣ်ဒီးလီၤဆီဒၣ်လၢ ALP သ့ၣ်တဖၣ် အတၢ်မၤပဒွဲ လၢအဝဲန့ၣ်န့ၣ် စံးတွဲၣ်ကိညါပူၤန့ၣ်အိၣ်ဝဲဒၣ်အါမးန့ၣ်လီၤ. တၢ်မၤပဒွဲစံးတၢ်န့ၣ် တၢ်မနုၤလဲၣ်န့ၣ် အဝဲကွၢ်လိက့ၤပယီၤ ဒီးကွၢ်လိက့ၤဝဲဒၣ် စကစ တၢ်မၤသကိးတၢ်မ့ၢ်နီၤ. အဝဲတၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ပယီၤအသုး ခီပညီန့ၣ် ပကတဲထံဖိကီၢ်ဖိတနီၤနီၤန့ၣ် ထီခးဒၣ်လၢ AA ဒီးတူၢ်လိာ်ဝဲဒၣ် democracy ဒီးထီဒါဝဲဒၣ် ပကတဲလၢသုးမီၤစိရိၤ အဃိသတးန့ၣ်ဒီး အဝဲန့ၣ်အိၣ်ဝဲဒၣ်လၢ ဝ့ၢ်ပူၤ ခုပူၤဝ့ၢ်ပူၤဒုးတအိၣ်ခဲလၢၤဘၣ်, ဒီးဂဲၤထၢၣ်ဝံထီၣ်အလီၢ်ဝံထီၣ်အကျဲ, ဒီးတနီၤနီၤန့ၣ် သုးကစီၤသးမ့ၢ်နီၤ, သုးကစီၤသး. ဘၣ်ဆၣ်ဒီး မ့မ့ၢ်လၢ ALP အပှၤဘၣ်မူဘၣ်ဒါ ပကတဲလဲၣ် အပှၤဘၣ်မူဘၣ်ဒါတမ့ၢ်ဘၣ်, အဝဲန့ၣ် ALP အခိၣ်အနၢ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးဒီးပယီၤ, ဒီးအဝဲန့ၣ်ဟးသမံသမိးဝဲဒၣ်တၢ်လီၢ်လၢစံးတွဲၣ်ကိညါပူၤ, ဒီးအဝဲန့ၣ်န့ၣ်မ့ၢ်ထံၣ်ဝဲဒၣ်လၢပှၤဟံၣ်တဖျၢၣ်ဃီတဘိ လၢပှၤကစူၤတအိၣ် ပှၤကစၢ်တအိၣ်သ့ၣ်တဖၣ်န့ၣ် မၤဝဲဒ်လဲၣ်န့ၣ် ပှၤဟံၣ်တအိၣ် ပှၤဃီတအိၣ် အဟ့ၣ်ပှၤဟံၣ်အိၣ် အကစၢ်တအိၣ်သ့ၣ်တဖၣ်န့ၣ် အဝဲဟံးထီၣ်ဒီး ဟ့ၣ်ကဲမတၤကပှ့ၤလဲၣ် မတၤကဆါလဲၣ် သးဆါန့ၣ်တယါဝံၤလီၤ သးကဲပဒိၣ်လီၤ သးမၤသကိးတၢ်ကန့ၣ် အဃိသတးဒီးမ့ၢ်ဝဲဒၣ်တၢ်မၤပဒွဲ တၢ်မၤရၢၢ်မၤစၢၤ တၢ်မၤထီဒါဝဲဒၣ် ကမျၢၢ်အတၢ်ဟူးတၢ်ဂဲၤန့ၣ်လီၤန့ၣ် အဝဲမ့ၢ်တၢ်တခါစ့ၢ်ကီးလၢအဝဲန့ၣ် ယအဲၣ်ဒိးပာ်ဖျါ ဒီးယအဲၣ်ဒိးတဲဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်န့ၣ်မ့ၢ်ဒၣ်တခါလၢ ယအဲၣ်ဒိးပာ်ဖျါအီၤ ဒ်န့ၣ်လီၤ. ဒီးဆူညါတခါန့ၣ် အဝဲယအဲၣ်ဒိးတဲလၢကီၢ်သူလ့ၤပဒိၣ်အိၣ်ထီၣ်အမျး 180 လံ. ကီၢ်သူလ့ၤအပဒိၣ်အိၣ်ထီၣ်အမျး 180 လံန့ၣ် တၢ်ကစီၣ်န့ၣ်ဟးထီၣ်ဖးအါညါ. နာ်က့လၢတၢ်ကစီၣ်တခါအံၤအဃိသတးန့ၣ်န့ၣ် ယထံၣ်ဘၣ်လၢပယီၤသ့ၣ်တဖၣ်န့ၣ် ဟဲကွဲးဆဲးအဲၣ်ဒၣ် ပယီၤသ့ၣ်တဖၣ်န့ၣ် ဟဲကွဲးလီၤမုၢ်လီၤဖးတၢ် ပယီၤသ့ၣ်တဖၣ်န့ၣ် ဟဲကွဲးဝဲဒၣ် ဒ်သိး BGF ဒီး KNLA သ့ၣ်တဖၣ် ကလီၤမုၢ်လီၤဖးကထံၣ်ကမူၤကမၣ်လိာ်အသးအဂီၢ်န့ၣ် ကွဲးဝဲအကလုာ်ကလုာ်လီၤ comment ဝဲအကလုာ်ကလုာ်လီၤ. တၢ်ဂ့ၢ်တၢ်ကျိၤန့ၣ်ကဲထီၣ်အသးဒ်အံၤ ဒ်သိးအဝဲန့ၣ်န့ၣ် ပကတဲလၢညိးပီအစိုးရသ့ၣ်နီၤ အဝဲန့ၣ်န့ၣ် ပကတဲလၢ ဒ်သိးပယီၤ မၤဝဲဒၣ်လၢညိးပီအစိုးရန့ၣ် ခီပညီ NLD မ့ၢ် US တၢ်မနုၤလဲၣ် USDP မ့ၢ် ခီပညီန့ၣ် ပၣ်တံၣ်တဖုတဖုကပၢသကိးတၢ် ဒ်န့ၣ်အသိး KNU နာ်က့န့ၣ် ကဒုးအိၣ်ထီၣ်ဒၣ်ကီၢ်သူလ့ၤ government ကီၢ်သူလ့ၤ government န့ၣ် ကဒုးအိၣ်ထီၣ်ဝဲဒၣ် ပကတဲလၢကီၢ်သူလ့ၤ federal unit ဒီးကီၢ်သူလ့ၤ federal unit န့ၣ် ပမ့ၢ်ကွၢ်လၢအဝဲန့ၣ် မိၢ် government federal unit န့ၣ် အဝဲဒုးအိၣ်ထီၣ်စ့ၢ်ကီးဝဲလံန့ၣ်လီၤ. အဃိသတးန့ၣ်ဒီး တၢ်လီၢ်လၢန control သ့ၣ်တဖၣ် ဒီးနက ခီပညီနကဒုးအိၣ်ထီၣ်ကစၢ် government ဒုးအိၣ်ထီၣ်ကစၢ် government ဝံၤဒီး ဆူမဲာ်ညါဒီး ပှၤမ့ၢ်ဟဲမၤသကိးသုဒီး ဟဲမၤသကိး, မ့ၢ်တမၤသကိးဒီး ဟဲတဂ့ၤ, ဒီးဝံၤလီၤ. အဝဲန့ၣ်ဒီးမ့ၢ်ဒၣ်ရှဲရှဲတခါလၢအဝဲန့ၣ် ပကနၢ်ပၢၢ်သကိးမ့ၢ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ ဘၣ်ဆၣ်ဒီး လၢတၢ်ဒုးအိၣ်ထီၣ်ဒၣ်ကီၢ်သူလ့ၤ government မ့ၢ်ဂ့ၤ လၢဖုပဒိၣ်ကွဲၤထူဝ့တဲတၢ်မဟါကိၣ်လၢအဝဲန့ၣ်န့ၣ် ကီၢ်သူလ့ၤမုၢ်နံၤမ့ၢ်ဂ့ၤန့ၣ် ယထံၣ်ဘၣ်လၢပှၤလဲၤ comment န့ၣ် အိၣ်ဝဲဒၣ်လၢပယီၤဖိသ့ၣ်တဖၣ် အဝဲစံးဝဲဒၣ်လၢ တၢ်လၢ KNU တဖုန့ၣ် တမ့ၢ်ပှၤလၢအအဲၣ်ဒိး သိၣ်ထီၣ်ဝဲဒၣ် မြန်မာနိုင်ငံ ပြည်ထောင်စု ဘၣ်. ခီပညီန့ၣ် ကီၢ်ပယီၤကီၢ်စၢဖှိၣ်ကရၢဘၣ်. နာ်က့ထဲတမံၤန့ၣ် အဝဲသ့ၣ်တဖၣ်န့ၣ် ဟံးန့ၢ်တၢ်ခွဲးတၢ်ယာ် ဒီးကမၢဝဲဒၣ် PDF သ့ၣ်တဖၣ် ကဒုးသကိးတၢ် ဒီးမုၢ်တနံၤန့ၣ် ကခွဲးထွဲအသးလီန့ၣ် အဝဲ comment လီၤဝဲဒၣ်န့ၣ် ကလုာ်ကလုာ်လီၤ. ဘၣ်ဆၣ်ဒီးလၢတၢ်ဂ့ၢ်တဖၣ်န့ၣ် အဃိသတးဒီး ပကပလီၢ်ပသကိးပသးလၢ PDF မ့ၢ်ဂ့ၤ KNLA မ့ၢ်ဂ့ၤ KNU မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ခဲလၢာ်န့ၣ် နမ့ၢ်ပာ်ဖှိၣ်မၤသကိး နမ့ၢ်ထၢနုာ်လၢနခိၣ်နူာ်ခိၣ်ချၢပူၤန့ၣ် တမ့ၢ်တၢ်လၢအလီၢ်လံၤဘၣ်မ့ၢ်နီၤ, ဟဲတမ့ၢ်တၢ်လၢအသီဘၣ်မ့ၢ် မ့ၢ်ဒၣ်တၢ်လီၢ်လံၤလီၤလၢအဝဲန့ၣ် ဒုၣ်ဒါသူဝဲဒၣ် operation strategy tactical သ့ၣ်တဖၣ် tactic သ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပကဘၣ်ပာ်သူၣ်ပာ်သးန့ၣ်လီၤ. ဘၣ်ဆၣ်ဒီးလၢတၢ်ဂ့ၢ်တခါအဃိသတးန့ၣ် ဖုပဒိၣ်တီနံၤဟီန့ၣ် စံးဝဲဒၣ်လၢ ဒီးမ့ၢ်ဒၣ် နကဒုးအိၣ်ထီၣ်ပဒိၣ်တဖုအဂီၢ်န့ၣ် လၢနကဒုးအိၣ်ထီၣ် interim မ့ၢ်ဂ့ၤ, ဒ်သိးနကဒုးအိၣ်ထီၣ်ဒၣ် government အ body မ့ၢ်ဂ့ၤန့ၣ် တၢ် department န့ၣ် ကအိၣ်ဝဲ အဘိအဘိလီၤ. ဒီးပကတဲလၢန structure သ့ၣ်တဖၣ်န့ၣ် ကဘၣ်အိၣ်သူၣ်လီၤအသးမိၢ်မိၢ်နီၢ်နီၢ်ဃီန့ၣ် အဝဲမ့ၢ်တၢ်စ့ၢ်ကီးတၢ်လၢအရ့ဒိၣ် ဒီးမ့ၢ်ဘၣ်ပာ်သူၣ်ပာ်သးလီၤ. ပှၤတနီၤနီၤန့ၣ် တဲဝဲညီညီဖိလီၤ. ဘၣ်ဆၣ်ဒီးတၢ်တအိၣ်ဒ်တၢ်နီတမံၤ, နကတဲလၢနကသူၣ်ထီၣ်ဒၢတဖျၢၣ်လီၤ. မ့ၢ်နကသူၣ်ထီၣ်ဒၢတမ့ၢ်လံ, နသ့တအိၣ် နဝါတအိၣ် အထူၣ်တအိၣ် အကဲတအိၣ် အခိၣ်ဒုတအိၣ် အခိၣ်လာ်တအိၣ်ဘၣ်ဒီး မ့ၢ်တၢ်တခါလၢအလီၢ် ဘၣ်ယိၣ်မ့ၢ်နီၤ. အဃိသတးန့ၣ်ဒီး အဝဲတဲဝဲဟီဒုး ခီပညီန့ၣ် ပကဘၣ်ကတီၤပသး ခဲအံၤဒုးကဝံၤဒ်အမျး 180 လီၤ. ဘၣ်ဆၣ်ဒီးတၢ်လၢတၢ်ပၢထံပၢကီၢ်န့ၣ် မ့ၢ်ဝံၤဖဲအမျး 180 န့ၣ် နမၤတသ့ဒံးဘၣ်. ကဘၣ်ဆဲးလဲၤဒ်အသးတဆီတဆီလီၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးဒုးနၢ်ဟူပုၢ်ဝဲၢ် မိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤ. တၢ်ဘျုးလီၤ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်တၢ်ကစီၣ်တခါန့ၣ် ယဟံးန့ၢ်လၢ Reuters အတၢ်ကစီၣ်အပူၤမ့ၢ်နီၤ. အဝဲကွဲးဝဲဒၣ်လၢ ခီပညီန့ၣ် အံရၣ်ခဲအံၤန့ၣ် အမဲရကၤန့ၣ် အိၣ်ကတီၤစ့ၢ်ကီးအသးလၢတၢ်ဒုးတၢ်ယၤလီၤန့ၣ် အဝဲစံးဝဲဒၣ်ဒ်န့ၣ်. ဘၣ်ဆၣ်ဒီး မ့မ့ၢ်လၢပှၤတနီၤနီၤန့ၣ် comment ဝဲဒၣ်လၢ ပဃုထၢထီၣ် Donald Trump န့ၣ် စံးဝဲဒၣ်လၢ သးတဒုးကယၤယဲပတၢ်ဘၣ်, ပှၤကဒုးအိၣ်ထီၣ် World War III န့ၣ် မ့ၢ်ဒၣ် Joe Biden လီၤ. မ့မ့ၢ်သးဝဲန့ၣ် သးကအိၣ်ဒၣ်လၢ peace လီၤ, သးကအိၣ်ဒၣ်လၢသးကစၢ်လီၢ်လီၤ, သးကအိၣ်ဒၣ် အေးအေးဆေးဆေး လီၤန့ၣ် အဝဲပာ်ဖျါဝဲကလုာ်ကလုာ်လီၤ. ခီပညီပှၤ comment အကလုာ်ကလုာ်. ဘၣ်ဆၣ်ဒ်လဲၣ်လီၤဂ့ၤန့ၣ် အဝဲ Donald Trump အီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်လၢ အဝဲတဲဘၣ်ဝဲဒၣ် အံရၣ်လၢသုကဘၣ်ဟ့ၣ်အရှုလီၤ, သုတဟ့ၣ်အရှုန့ၣ် တညီလၢၤဘၣ်. တၢ်ဂ့ၢ်တၢ်ကျိၤန့ၣ်မနုၤလဲၣ်န့ၣ် အဝဲ ခီပညီ အံရၣ်န့ၣ် အဝဲခးလိာ်သးဒီးအံၣ်စရ့လးခီပၤခီပၤခီပၤ, တုၤလၢခးလိာ်အသးဝံၤတဘျီဃီန့ၣ် အဝဲ ပကတဲလၢအံရၣ်ဒီးအံၣ်စရ့လးန့ၣ် ခးလိာ်သးခီပၤခီပၤခီပၤဝံၤတဘျီဃီန့ၣ် အဝဲ အံၣ်စရ့လးန့ၣ် အဝဲထုးထီၣ်ဝဲဒၣ်တၢ်ပီးတၢ်လီ အတၢ်လၢာ်ဘူၣ်လၢာ်စ့, ပကတဲလၢလဲၤခးစ့ၢ်ကီးဝဲဒၣ် အံရၣ်မ့ၢ်နီၤ, လဲၤခးဝဲဒၣ်အံရၣ်, အံၣ်စရ့လးန့ၣ် လဲၤခးဝဲဒၣ်အံရၣ်ဒီး ခဲအံၤန့ၣ် ပကတဲလၢ nuclear အဝဲန့ၣ်န့ၣ် infrastructure မ့ၢ်နီၤ, အဝဲသ့ၣ်တဖၣ်န့ၣ် တၢ်ကွဲးဝဲဒၣ်လၢအဝဲသ့ၣ်တဖၣ်န့ၣ် ခးဝဲဒၣ်န့ၢ်ဝဲဒၣ် ခးဟးဂီၤဝဲဒၣ်ခဲလၢာ်လံ. ဒီးခးဟးဂီၤဝဲဒၣ်တၢ်ခဲလၢာ်န့ၣ် အဝဲလၢအဂီၢ်န့ၣ် အဝဲစံးဝဲဒၣ်လၢအံရၣ်န့ၣ်ကဆူလီၤ. ဒီးလၢအဝဲန့ၣ်န့ၣ် တၢ်ဘၣ်ယိၣ်ဘၣ်ဘှီဝဲန့ၣ် သုတအိၣ်ထီၣ်လၢ အံရၣ်အဂီၢ်ဒိၣ်ဒိၣ်မုၢ်မုၢ်, တၢ်သံတၢ်ပှၢ်သုတအိၣ်ထီၣ်အဂီၢ်ဒိၣ်ဒိၣ်မုၢ်မုၢ်တဂ့ၤအဂီၢ်န့ၣ် အဝဲအမဲရကၤန့ၣ် ဟ့ၣ်ပလီၢ်ဝဲဒၣ် အံရၣ်လၢ ဟ့ၣ်အရှုတခီ, သုမ့ၢ်တဟ့ၣ်အရှုဒီး တၢ်ကီတၢ်ခဲကအိၣ်ထီၣ်လီၤ, တၢ်နးတၢ်ဖှီၣ်ကအိၣ်ထီၣ်လီၤန့ၣ် အဝဲတဲပလီၢ်ဝဲဒၣ်ဒ်န့ၣ်. ဘၣ်ဆၣ်ဒီး ပှၤအါဂၤကွဲးဒၣ်တၢ်ကစီၣ်န့ၣ် အံရၣ်န့ၣ်တန့ၢ်ဘၣ်နၤ, အံရၣ်န့ၣ်တဲဝဲဟ့ၣ် လီၤဆီဘၣ်, အီၣ်တသ့ဃါဒီးမဲာ်. အဃိသတးဒီး အီၣ်တသ့ဃါဒီးမဲာ်ဒီး အဝဲသ့ၣ်တဖၣ်န့ၣ် မၤဒ်လဲၣ်န့ၣ်, အဝဲသ့ၣ်တဖၣ်န့ၣ် ခဲအံၤန့ၣ် အဝဲဒ်သိး ဘၣ်ယိၣ်ဝဲဒၣ်လၢ အံရၣ် ခီပညီန့ၣ် အမဲရကၤကခးအီၤအဂီၢ်န့ၣ် အဝဲသ့ၣ်တဖၣ်န့ၣ် ဆီလီၤဝဲဒၣ် အ drone, ပကတဲအ drone မ့ၢ်ဂ့ၤ, ဒီးဆီလီၤဝဲဒၣ် ပကတဲဒ်သိးအ missile မ့ၢ်ဂ့ၤသ့ၣ်တဖၣ်ပှဲၤပှဲၤလီၤ. အဝဲန့ၣ် တၢ်ကစီၣ်ပာ်ဖျါဒ်န့ၣ်န့ၣ် ဘၣ်ဆၣ်ဒီး မ့မ့ၢ်လၢ အမဲရကၤဟီန့ၣ် ခးတခးဒီးကယါတဘၣ်ဘၣ် နာ်က့ဟီန့ၣ် ပ ပှၤကွဲးဝဲဒၣ်လၢ Donald Trump န့ၣ် လဲၤထီၣ်ဝဲဒၣ် G7 တၢ်အိၣ်ဖှိၣ်န့ၣ် အတဲအါလိာ်အသးဒီး အဝဲန့ၣ် ဖြးစ့ၢ်ကီးခိၣ်နၢ် ဟးနၤကမၤဒံး အဝဲတဲဒၣ်တမ့ၢ်ဘၣ်, အဝဲန့ၣ်ဃီဒီးအိၣ်ဝဲအကလုာ်ကလုာ်မး ဒီးအဝဲမ့ၢ်ဝဲဒၣ်တၢ်တခါလၢ အလီၤသူၣ်ပိၢ်သးဝးဒိၣ်မးမးနီၤ. အဃိသတးန့ၣ်ဒီး မ့ၢ်ကမၤတုၤလဲၣ် တမၤတုၤလဲၣ်ဒုး တယါတဘၣ်ဘၣ်. ဘၣ်ဆၣ်ဒီးတၢ်လီၤဆီတခါန့ၣ် အဝဲန့ၣ်တရူးမ့ၢ်ဂ့ၤ, အဝဲန့ၣ်န့ၣ် Russia မ့ၢ်ဂ့ၤ, ဒီးအမဲရကၤမ့ၢ်ဂ့ၤန့ၣ် ခဲအံၤန့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢအ James Bond ခီပညီပကတဲလၢ emergency လီၤ. ခီပညီဂ့ၢ်ဂီၢ်အူလီၤန့ၣ်, အဝဲန့ၣ်န့ၣ် ကယဲၢ်မ့ၢ်ထံဖိကီၢ်ဖိလၢအိၣ်လၢ Iran ပူၤသ့ၣ်တဖၣ်န့ၣ် ကဘၣ်ဟးထီၣ်လီၤ. တဟးထီၣ်န့ၣ်တညီဘၣ်. တဟးထီၣ်န့ၣ်တသ့လၢၤဘၣ်. ခဲအိၣ်တၢ်ကီတၢ်ခဲကအိၣ်ထီၣ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲတဲဘၣ်စ့ၢ်ကီးဝဲဒၣ် တၢ်ကစီၣ် သန့ဖးဒိၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ အံၣ်စရ့လးခီဒုး အဝဲဒၣ်ပှၤတြီအီၤလၢကဘၣ်မၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် Netanyahu တဲဝဲဒၣ်လၢ ဒ်လဲၣ်လီၤန့ၣ် သးတဒိကနၣ်ပှၤကညီနီတဖုဘၣ်, နီတဂၤဘၣ်. သးမ့ၢ်ဒိကနၣ်ဒီး ခီပညီမၤသးသိးသးထံသးကီၢ်န့ၣ် တၢ်ခွဲးတၢ်ယာ် သးထံသးကီၢ်န့ၣ် အဝဲန့ၣ်တၢ်စိတၢ်ကမီၤတအိၣ်ဘၣ်လီၤန့ၣ် အဝဲတဲစ့ၢ်ကီးန့ၣ်လီၤ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤလၢပဘၣ်ဆိကမိၣ်လီၤတံၢ်လီၤဆဲးတခါ, ဒီးတၢ်ဂ့ၢ်တၢ်ကျိၤလၢပဘၣ်ဆိကမိၣ်လၢဘၣ်မနုၤဃိလၢ Iran ဝဲန့ၣ်န့ၣ် Iran ဝဲန့ၣ်န့ၣ် ကဘၣ်ဟ့ၣ်အဆူလဲၣ် ကဘၣ်ဟ့ၣ်လီၤကွံာ်အသးလဲၣ်န့ၣ် အဝဲမ့ၢ်တၢ်တခါလၢပကဘၣ်ဆိကမိၣ်လီၤတံၢ်လီၤဆဲးလီၤ. ပကဘၣ်ဆိကမိၣ်လီၤတံၢ်လီၤဆဲးန့ၣ် တၢ်ဂ့ၢ်မနုၤလဲၣ်န့ၣ် အဝဲ Iran န့ၣ် လၢညါန့ၣ်အိၣ်ဒၣ်ကၠီလိာ်ကၠီပၤလီၤ. ဘၣ်ဆၣ်ဒီးဖဲပှၤလၢအပၢတၢ်ခဲအံၤတဖု အာဏာရှင် လၢအစလါမ့ အာဏာရှင် အဝဲန့ၣ် အဝဲဖဲ 1951 န့ၣ် အဝဲ ခီပညီန့ၣ် 1951 န့ၣ် အဝဲဖျိးကွံာ်ဝဲဒၣ်ကၠီၤပၤ, ခီပညီ တော်လှန်ဝဲကၠီၤပၤဒီးမၤပျိးဝဲ ပကတဲလၢကၠီၤပၤမျိုးနွယ်မး, ဒီးကၠီၤပၤမျိုးနွယ်ဟီန့ၣ် ပကတဲလၢအဝဲသ့ၣ်တဖၣ်အိၣ်ဝဲတဘူၣ်ဘၣ်, ဒီးစံးဝဲဒၣ်ဆူ ပှၤထံပှၤကီၢ်လီၤမးနီၤ, စံးဝဲဒၣ်ဆူပှၤထံပှၤကီၢ်လီၤ, ဒီးနာ်က့န့ၣ်အိၣ်ဘှံးပြံလီၤ. ဘၣ်ဆၣ်ဒီးတုၤလၢအံၣ်စရ့လးခးအီၤဝဲန့ၣ် အဝဲကၠီၤပၤအဖိခွါဝဲၤကူလၢအသးအိၣ်ဝဲဒၣ် 53 နံၣ်တဂၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ဘိးဘၣ်သ့ၣ်ညါသ့ၣ်တဖၣ်လၢ အဝဲအံၤန့ၣ် ခီပညီန့ၣ် သးဝဲသးလၢသးပာ်ကၠိမး သး Iran ကီၢ်ဒီး အဝဲန့ၣ်န့ၣ် အပူၤကွံာ် 48 နံၣ်လံမးနီၤ, အဝဲ Iran ကီၢ်ဒီး အဝဲအံၣ်စရ့လးန့ၣ် မ့ၢ်ပှၤလၢ ခီပညီန့ၣ် ပကတဲလၢ relationship ခီပညီတၢ်ဘၣ်ထွဲဘၣ်ဃးလိာ်သးန့ၣ် ဂ့ၤဂ့ၤလီၤ. ဘၣ်ဆၣ်သနာ်က့န့ၣ် စးထီၣ်ဖဲလၢ ပဒိၣ်အသီတဖုန့ၣ်ထီၣ်အဃိသတးန့ၣ် တၢ်ဘၣ်ထွဲဘၣ်ဃးသ့ၣ်တဖၣ်န့ၣ် တဂ့ၤတဖိမံဖိဘဲလၢၤဘၣ်မးနီၤ, တဖိမံဖိဘဲလၢၤဘၣ်အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်လၢအလီၤမုၢ်လီၤဖးန့ၣ်လီၤ. အဃိသတးန့ၣ်ဒီး ဒ်သိး ကမျၢၢ်သ့ၣ်တဖၣ်န့ၣ် တၢ်ဘၣ်လိာ်ဖိမံကအိၣ်ဒီးအံၣ်စရ့လးအဂီၢ်န့ၣ် ကြၢးလၢအဝဲန့ၣ်န့ၣ် ပကတဲလၢကဘၣ်မၤလီၤပှီၢ်ဝဲဒၣ်ပဒိၣ်ဒီးကဘၣ်ထီဒါသကိးဝဲဃူဃူ နာ်က့ဒီးဘၣ်သုဘၣ်ပလီၢ်သးလၢကီၢ်သုတလီၤဖးတဂ့ၤအဂီၢ်န့ၣ်လီၤ. အဃိသတးန့ၣ် တနံၤညါအံၤတဟါညါအံၤတဂီၤညါအံၤကတဲပှဲၤလီၤ. မ်သုအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုး.